ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါဒံၣ်စ့ဘၢၣ်ထီၣ် 15 သီနီၤ 2022 နံၣ်အနံၤ ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. အစိဒီးမ်ယွၤလၢအမူဝဲတဂၤ ဆိၣ်ဂ့ၤဆိၣ်ဝါမိၢ်ပၢ်သရၣ်သမါ ယပုၢ်ယဝဲၢ်ယမူသကိးဒီးပှၤလၢအကွၢ်ဘၣ်ယတၢ်ကစီၣ်ကိးဂၤဒဲးန့ၣ်တက့ၢ်နီၤ. ဒီးတနံၤညါယကတဲဘၣ်တၢ်ကစီၣ်လၢ သုးက့ဃုဟီၣ်ကဝီၤနီၤ ဒုၣ်ဒါသုးမီၤစိရိၤ အတၢ်မၤထီဒါဝဲ ပဝဲဒၣ်ကညီတၢ်ခွဲးတၢ်ယာ်နီၤ. တဲဝဲဒၣ် အာဏာသိမ်းစစ်ကောင်စီစစ်တပ်များမှ ဒူပလာယာခရိုင်အတွင်း လူ့အခွင့်အရေးချိုးဖောက်မှုများ လုပ်ဆောင်နေနီၤ. တဲဝဲဒၣ်ဒုၣ်ဒါသုးမီၤစိရိၤဟံးန့ၢ်ဆူၣ်ဝဲတၢ်စိတၢ်ကမီၤတဖုအံၤန့ၣ် ဖဲဒူပျၤယၤကီၢ်ရ့ၣ်ဟီၣ်ကဝီၤပူၤနီၤ အမၤထီဒါဝဲဒၣ်ပဝဲဒၣ်ကညီတၢ်ခွဲးတၢ်ယာ် အတၢ်ကစီၣ်ပာ်ဖျါန့ၣ်လီၤ. တၢ်ကစီၣ်ဖီၣ်လီၤဖဲမဟါတနံၤလါဒံၣ်စ့ဘၢၣ် 14 သီနီၤ 2022 နံၣ်အနံၤ KNU ဗဟိုနီၤ မ့ၢ်ဒၣ်လၢ KNU ကညီဒီကလုာ်စၢဖှိၣ်ကရၢအံၤ အလီၢ်ခၢၣ်သးတၢ်ကစီၣ်ပာ်ဖျါန့ၣ်လီၤနီၤ. တဲဝဲ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢတၢ်ပြးဖီလာ် ဒူပျၤယၤကီၢ်ရ့ၣ်ဟီၣ်ကဝီၤပူၤနီၤ ဖဲလါဒံၣ်စ့ဘၢၣ် 9 သီ မုၢ်ဟါလီၤခီ 6 နၣ်ရံၣ်အဆၢကတီၢ်နီၤ စကခ 13 နီၤ သုးခိၣ်မျိုးဆက်အောင် အစုတီၤဖီလာ်ဒၣ် နဘဟ န့ၣ် နည်းဗျူဟာနီၤ နည်းဗျူဟာ ဒ်ယၤရဲၣ်ကျဲၤနီၤ နည်းဗျူဟာ 2 နီၤ အသုးခိၣ်ကိုကိုထက်အောင် စုတီၤဖီလာ်နီၤ ခမရ 561 သုးရ့ၣ်ခိၣ် 2 နီၤ ရန်အောင် တီခိၣ်ရိၣ်မဲဝဲဒီး ခမရ ကီၢ်သူလ့ၤ 339 သုးတဖၣ်အံၤန့ၣ် ဟဲဆှၢဝဲတၢ်အီၣ်တၢ်အီဖဲ ကွံလၢၢ်တၢနီၤ ကွံလၢၢ်တၢသုးကလၢၤအံၤန့ၣ်လီၤ. ဒီးဆဲးလဲၤဝဲဆူၣ်ထီၣ် ကဲၤဖလဲသဝီတဒၣ် အိၣ်ဝဲတၢ်လီၢ်တန့ၣ်နီၤ ဟံးန့ၢ်ဝဲဒၣ် စီၤချိၣ်ဖိက့ၣ် စိလၤပျါခံဘ့ၣ်နီၤ ဒီးစဲးကျီနီၣ်တဖျၢၣ်နီၤ ဒီးစ့ယိၤန့ၣ် 2500 ဘးနီၤ ဒီး မၤဟးဂီၤထီၣ်ဝဲဒၣ်ပှၤသပၢၤနီၤ သပၢၤဒဲးန့ၣ်လွံၢ်ဖျၢၣ်နီၤ ဟုသးန့ၣ်သၢဒၢ တဖၣ်ဒီးမၤဟးဂီၤဝဲန့ၣ်လီၤနီၤ. မ့မ့ၢ်အဝဲ အဟံးန့ၢ်ပှၤတၢ်န့ၣ် ဟံးဝဲလၢကကၠိၣ်ဝဲလၢစိလၤပျါဒီး စဲးကျီနီၣ်ဒီးပှၤစ့နီၤ စ့ဒီးကလဲၤဟံးန့ၢ်ပှၤလၢပှၤဒၢးပူၤန့ၣ် ဃိထီၣ်ပှၤဒၢးပှၤလီၢ်နီၤ ဃိထီၣ်လၢဟံးန့ၢ်ပှၤစ့န့ၣ် 2500 ကး 2500 ဘးမးနီၤ စ့ယိၤနီၤ ဒီးဟံးဝဲဘျီလၢ ပှၤတပၢၤလၢတပၢၤဒဲးဒီးဝဲဒၣ်ဒဲးအိၣ်န့ၣ်နီၤ ပှၤတပၢၤမီၣ်ခၣ်ကၠီအီၣ်တၢ်န့ၣ် လွံၢ်ဖျၢၣ်ဒီးဟုသးသၢဒၢမၤဟးဂီၤပှၤတၢ်ဒီး ခဲလၢာ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤလၢဟံးဆူၣ်န့ၢ်ဝဲ ဟံးဆူၣ်တၢ်စိတၢ်ကမီၤတဖု လဲၤဝဲဒၣ်ဖဲဒၣ်တကူၣ်ခံသဝီတဒၣ် ဖဲစီၤဘျုးမူအဒၢး ဒီးဟံးန့ၢ်ဆူၣ်ဝဲဒၣ် ပှၤတၢ်ဖိတၢ်လံၤမ့ၢ်ဒၣ် အဝဲဒၣ် phone နီၤ vivo phone တဖျၢၣ်နီၤ ဒီးစီၤဒ့ဒ့ဖိ vivo phone တဖျၢၣ် ဒီးစီၤတၢ်ကျိၣ်မဲာ် vivo phone တဖျၢၣ်က့ဒီး ဟံးန့ၢ်ဝဲဒီးစီၤထံမူ အဆါတၢ်ဆဲးတၢ်ဖိတၢ်လံၤဝဲလီၤလၢဝဲလၢစ့ပယီၤန့ၣ် တကလီၢ်ဃုကလးကးနီၤ တၢ်ဖိတၢ်လံၤတဖၣ်န့ၣ်ဒီး ဟံးန့ၢ်ဆူၣ်ဝဲ ပှၤတၢ်န့ၣ် က့ၤစိာ်ဝဲန့ၣ်လီၤ. ဒ်သိးသုးဖိစိရိၤတဖၣ်အံၤန့ၣ် ဖးဖှီၣ်ဖးနးလံနီၤ, လဲၤတၢ်မ့ၢ်တုၤတပှၤဟံၣ်ဃီန့ၣ် အဝဲ ဟဲဟံးန့ၢ်ပှၤတကၠီၣ် phone နီၤနီၤ, တၢ်န့ၣ် phone န့ၣ် ကဟံးဝဲကက့ၤကွၢ်ဝဲ လၢကိာ်ပူၤန့ၣ် တၢ်လီၤအဆီမနီၤ အိၣ်ကဲန့ၣ် ဆိကမိၣ်ကဲန့ၣ်နီၤ, ဒီးနကွၢ်ယၤနသ့မး နကွၢ်ဝံၤလၢခဲဒီး ပတၢ်မ့ၢ်အိၣ်န့ၣ်မ့ၢ်ဒီး နဟ့ၣ်ပှၤကစၢ်နီၤ, တၢ်လၢပယီၤန့ၣ် ဘၣ်ပယီၤလဲၣ်နီၤ မၤနဘၣ်ဘၣ်, ဟံးဒီးပှၤ phone ယဲဒီး ဟံးပှၤဆါလီၤတစဲးမနီၤ ဟံးအီၤယဲန့ၣ် တမျးန့ၣ် လိၣ်တဲလၢၤဘၣ်ဒီး အဝဲအၢနီတမံၤတမျးန့ၣ် အဝဲ အဒုၣ်ဒါသုးမီၤစိရိၤတၢ်ဖံးတၢ်မၤအံၤနီၤ, ဒီးတနံၤဃီဖဲအံၤ တနံၤဃီဝဲအံၤန့ၣ်ဒီး ဖဲမုၢ်ဆါခီအနၣ်ရံၣ် 10 ဆၢကတီၢ်န့ၣ်ဒၣ် လဲၤဒီးလၢ လဲၤဆၢကတီၢ်နီၤ စဲးကံဒၣ် ဒုးယၤခိၣ် ဒုးယၤခိၣ်န့ၣ် ပယီၤမ့ၢ်နီၤ အမံၤလၢ အောင်မျိုးထွန်း ခလရ 32 နီၤ ကီၢ်သူလ့ၤ 32 အသုးကလၢၤန့ၣ် ခးတပျုာ်တဘျီဝဲကျိဖးဒိၣ် 120 မမ ဆူ ကးလံာ်ခံတဒၣ် ကးလံာ်ခံသဝီခံဖျၢၣ်နီၤ ဘၣ်ဟးဂီၤဝဲ တၢ်အိၣ်ဝဲန့ၣ်လီၤ. ဒီးဒုၣ်ဒါသုးမီၤစိရိၤအသုးကလၢၤလၢကျိဖးဒိၣ် အသုးကျိၤတဖၣ်အံၤန့ၣ် ဖဲလါဒံၣ်စ့ဘၢၣ် 10 သီ ဟါလီၤခီ 7 နၣ်ရံၣ်အဆၢကတီၢ်နာ်က့န့ၣ် ခးလီၤဝဲဒၣ်ကျိဖးဒိၣ်ဆူ 150 မမ ညါနီၤ, 150 မမ ဆူ တောင်ကြာအင်း စံပြသဝီနီၤ, စံပြကျေးရွာမး ဘၣ်ဟးဂီၤဝဲဒၣ်ပှၤဒၢးခံဖျၢၣ်အိၣ်ဝဲန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤအံၤန့ၣ် ခးလီၤဝဲကျိဖးဒိၣ်ဆူဒီး တောင်ကြာအင်း စံပြသဝီအဃိဒီး လီၤတဲာ်ဖိးဖးထီၣ်ဝဲဖဲဒၣ် တၢ်ဆါဟံၣ်တၢ်လူၢ် ဘၣ်အူအီၣ်ဝဲဒၣ် ဒေါ်ကြည်ကြည် ဒီး ဒေါ်စံးအ့ အဟံၣ်သ့ၣ်ဘၣ်ခံဖျၢၣ် ကဲထီၣ်ဝဲလၢဖ့ၣ်ချၣ်ခဲလၢာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဒုၣ်ဒါသုးမီၤစိရိၤမၤထီဒါဝဲဒၣ်ကညီခွဲးယာ်န့ၣ် အနီၢ်ကီၢ်လီၤနီၤ. ခးလီၤတၢ်န့ၣ် ဟးဂီၤတၢ်တစှၤဘၣ်နီၤ, ကျိဖးဒိၣ်န့ၣ် အလဲၤထီၣ်ဆှၢတၢ်အီၣ်တၢ်အီဒီး နလဲၤဆှၢတၢ်အီၣ်တၢ်အီ နယဲၢ်ခးလၢနသုးကလၢၤဒီး နဆှၢန့ၣ် ပှၤတမၤနၤန့ၣ် ပှၤတခးနၤနီတမံၤနီၤ. အက့ၤလဲၤဆှၢတၢ်အီၣ်န့ၣ် လဲၤသုးကံတူၢ်ညါမးနီၤ, ဒ်သိးကွဲးဖျါဝဲန့ၣ် လဲၤဆှၢတၢ်အီၣ်န့ၣ် တမ့ၢ်ထွံၣ်တၢ်လီၢ်ဂၤဘၣ် ဖဲဝဲဒၣ်ကိးဝဲဒၣ်ကွံလၢၢ်တၢသုးကလၢၤန့ၣ်, ကွံလၢၢ်တၢသုးကလၢၤန့ၣ် ပှၤလဲၤထီၣ်မၤန့ၢ်ဝဲန့ၣ် ပှၤန့ၢ်ဘၣ်တၢ်ဖီၣ်လံတစှၤမးနီၤ, ပှၤန့ၢ်ယီၤကျိန့ၣ် ဘၣ်ထီၣ် 43 ခိၣ်ညါနီၤ. ဒီးပှၤထီၣ်အိၣ်လီၤလၢပှၤထီၣ်န့ၢ်ဝံၤဒီး သ့ၣ်တၢ်ဖိလၢဝံၤဒီး တယံာ်ဘၣ်ဒီး အဝဲသ့ၣ်ထီၣ်အိၣ်က့ၤမၤသးဒ်လဲၣ်မးနီၤ. ခဲန့ၣ်က့ၤဆ့ၣ်နီၤဒီးလံနီၤ. ကန့ၣ်အဃိန့ၣ် ဝဲဒၣ်လၢ တၢ်လီၢ်ဟီၣ်ကဝီၤလၢသိလ့ၣ်မဟါ ဝဲဒၣ်သုးက့ယဲၢ် သုးရိၣ်ထၣ် န့ၣ်အဃိကၠိအီၤဒၣ်သုးကလၢၤန့ၣ် ပဘၣ်ယိၣ်လၢအဝဲသ့ၣ်ကက့ၤထီၣ်က့ၤနီၤ, ပဘၣ်အိၣ်ခိးအိၣ်ခိးဃံးဃံးလီၤနီၤ. အတၢ်လီၢ်န့ၣ် အဝဲ အတၢ်ပှၤဟံးန့ၢ်က့ၤအတၢ်ဖျၢၣ်ဖျၢၣ်လီၤန့ၣ် အဝဲ ဘၣ်သးကဟဲထီၣ်ဟံးက့ၤဝဲတၢ်ကစီၣ်န့ၣ် ဟဲပာ်ဖျါထီၣ်လံမးနီၤ. တၢ်ကစီၣ်န့ၣ် တဲဝဲဟဲကိးစ့ၢ်ကီးဒီဒူၣ်ဒီထၢန့ၣ် ဟဲကိးဃုာ်ဝဲဒၣ်ဒီး PC က့ၤ ပှၤတဲန့ၣ် မ့တမ့ၢ်သ့ၣ်ညါဘၣ်နီၤ. PC န့ၣ် တၢ်ကပာ်ပှၤကညီဂၤ 70 ညါဒၣ် ဒီးလၢပှၤထုးစုနဲၣ်ကျဲလၢသုးက့နွံဟီၣ်ကဝီၤအသုးသ့ၣ်တဖၣ်နာ်က့န့ၣ် ပာ်ဃုာ်နီၤ. တၢ်နကဲပှၤကညီန့ၣ် နမၤသကိးကဒါတပယီၤဒ်န့ၣ် နထုးစုနဲၣ်ကျဲပယီၤဒ်န့ၣ်တၢ် နမၤဘၣ်လီၤဝဲလၢနဒုးတဖုနဒုး နခိၣ်သၣ်ဃံဆူၣ်လီၤထဲလၢာ်နၤ နမၤဒ်န့ၣ်ဒ် ဒီးနပှၤကညီဒဲဒဲဒီး နမ့ၢ်တဒုးဘၣ်ဃးဒီး ဘၣ်တဲယၤလဲၣ် နမ့ၢ်တဒုးဘၣ်ဃးဒီး နတလိၣ်မၤစၢၤဘၣ်နီၤ, နအိၣ်လၢဃဲၤယဲန့ၣ် လဲၤကလဲၣ်မ့ၢ်ဒ်နီၤ. အဒီး နတဒုးအီၤဘၣ်ဒီး နလဲၤမၤစၢၤတၢ်ဘျီဒီး နဒုးအီၤတဖုဒုးနၤနၤ တၢ်မၤယၤကနၣ်အီၤဒီး အတဘၣ်ဒီးတဘၣ်လၢၤဘၣ်နီၤ. မ့မ့ၢ်လၢ PC ဒီး BGF န့ၣ် ပတတဲလၢၤဘၣ် PC န့ၣ် အဝဲအိၣ်လၢဒုၣ်ဒါသုးမီၤစိရိၤလၢ PC, PC န့ၣ်တကြၢးလၢမၤဘၣ်နီၤ. တနၢ်ဟူလၢအဟဲမၤစၢၤဒုၣ်ဒါသုးမီၤစိရိၤတၢ်နီတဘျီဘၣ် နၢ်ကၠိဘၣ်. မ့မ့ၢ်လၢ BGF ဒ်တၢ် အအီၣ်ဝဲဒၣ် ဒုၣ်ဒါသုးမီၤစိရိၤလၢလဲၤဒီး ကဘၣ်မၤဝဲန့ၣ်ခါန့ၣ် ပှၤနၢ်ပၢၢ်ကၠီဒံးမးနီၤ. တကးဒံးဘၣ်ဒီးလၢနဒဲ ပဝဲဒၣ် သုးက့နွံအသုးသ့ၣ်တဖၣ်န့ၣ် KNLA သ့ၣ်တဖၣ်န့ၣ် အတၢ်ဟဲယဲၢ်ထုးစုနဲၣ်ကျဲဝဲက့ၤတၢ် ခီပညီဟဲပျးဝဲကျဲမးနီၤ လမ်းပြသ့ၣ်မတၤန့ၣ် အတၢ်ကစီၣ်ပာ်ဖျါဝဲဒၣ်ဝဲက့ၤနီၤ. ကန့ၣ်အဃိန့ၣ် တၢ်အဝဲဒၣ်သုးကလၢၤဒ်သိးလၢန့ၢ်ဝဲလၢသုးက့ဃုန့ၣ်ထံၣ်ဧါ, ကွံလၢတၢ်န့ၣ် က့ၤထီၣ်မၤဝဲန့ၣ်လံန့ၣ် ကဆ့ၣ်နီၤအိၣ်လၢခါလဲၤဆှၢထီၣ်တၢ်အီၣ်တၢ်အီ လဲၤထီၣ်ဆှၢန့ၢ်တၢ်အီၣ်ဒီး အသုးကျိၤဟဲထီၣ်လီၤ ဟးခွ့ခွါထီၣ်တၢ်လၢပှၤဒူပှၤသဝီဒီး ထံၣ်ပှၤ phone သ့ၣ်မတၤသ့ၣ် ဟံးထံၣ်ပှၤ solar ဘျါဒီးဟံးန့ၢ်ပှၤတၢ် ဟံးန့ၢ်ပှၤ solar ဘျါခံဘ့ၣ်ဒီး phone ဒီးစဲးပှၤကျီနီၣ်စဲးဒီးဟံးပှၤတၢ်နီၤ. ကီးလၢသူအီၤဝဲသ့ၣ်န့ၣ် ကၠိဝဲကၠီနီၤ တုၤလၢသူအီၤတသ့ဘၣ်သ့ၣ် ပှၤတပဒဲးသ့ၣ်မတၤသ့ၣ်န့ၣ် မၤဟးဂီၤပှၤတၢ်လီၤ တီတဲဖးဘၣ်ယၤနီၤ ဟုသးတလိၤလိာ်ကွဲကန့ၣ်ယၤဘၣ်ဒီးနီၤ ကမၤကန့ၣ်လီၤ. ဒုၣ်ဒါသုးမီၤစိရိၤအတၢ်မၤန့ၣ် တဘျီ လၢနတဲ အဝဲဒၣ်သုးကလၢၤလၢအအိၣ်ဝဲဒၣ် အမြောက်တပ်မး အမြောက်တပ် အမြောက်ကုန်းန့ၣ် ခးလီၤကျိဖးဒိၣ်တဝီလၢတဝီပူၤလၢ အကိးဝဲဒၣ် ကၤလံၤခံသဝီန့ၣ် ခံဖျၢၣ်နီၤ ဘၣ်ဝဲဒၣ်ဟးဂီၤဝဲဒၣ်ပှၤဟံၣ်ပှၤဃီက့နီၤ. တဘျီလၢခးလီၤလၢ တောင်ကြားအိမ် စံပြရွာ န့ၣ် ခးဖဲန့ၣ် တၢ်လီၢ်ခံတီၤညါခး 120 မမ န့ၣ် ခးလီၤခံဖျၢၣ် ဘၣ်ဟးဂီၤတၢ်အိၣ်ဝဲလီၤနီၤ. ဒီးအဝဲတဖျၢၣ်န့ၣ် ခးလီၤဒီးဝဲ 125 150 မမ န့ၣ် ခးလီၤဝဲလၢ တၢ်ဆါဟံၣ်တၢ်လူၢ်ကိန့ၣ်ဒီး စ့ယိၤကိမးနီၤ ခးဖဲန့ၣ် လီၤတဲာ်ဘၣ်ဝဲဒၣ် ပှၤဒၢးခံဖျၢၣ်နီၤ ဒၢးခံဖျၢၣ်န့ၣ် ဒၢးသ့ၣ်ဘၣ်နီၤ အကစၢ်မံၤလၢ ဒေါ်ကြည်ကြည် ဒီးဒၣ် ဒေါ်စံးအ့ အဒၢးခံဖျၢၣ်န့ၣ် အူအီၣ်ဝဲဒၣ် ကျးဃံၣ်ကျါန့ၣ် ကဲထီၣ်ဖံးချၣ်န့ၣ် ကဲထီၣ်ဖံးချၣ်ဒီးကျးဃံၣ်ကျါန့ၣ်နီၤ အန့ၣ် ဘၣ်နးပှၤတဘီၣ်ဘၣ်နီၤ ဒၢးတဖျၢၣ်ဖျၢၣ်န့ၣ် ကတ့ကလၢာ်ကလၢာ်က့ၤ တလိၣ်တဲလၢၤဘၣ် တၢ်ဆၢကတီၢ်ခါန့ၣ် ပှၤသ့ၣ်ညါတၢ်ဒူၣ်ဒူၣ်ဖိဒိၣ်ခဲလၢာ် ဒၢးသ့ၣ်ဘၣ်ပယီၤ ဒၢးသ့ၣ်ဘၣ်ဒၢးဖိ ဒၢးဖိဂဲၤ မ့ၢ်အူအီၣ်ဘျီန့ၣ် အကဲထီၣ်တၢ်ကီတၢ်ခဲလၢပဝဲဒၣ်ပှၤကညီကီၢ်ခဲလၢာ်လီၤနီၤ ဖီၣ်လီၤရူလီၤနီၤ တၢ်ဒၣ် တၢ်ခဲလၢာ်န့ၣ် တၢ်ဝဲဒၣ် ပှၤမ့ၢ်အီၣ်ဟုၣ်နတၢ် ပှၤဟံးမ့ၢ်ဟံးနတၢ်လီၤမး ဟံးနတၢ်က့ၤကၠိၣ်နသၢ က့ၤကၠိၣ် solar ဘျါ က့ၤကၠိၣ်နတၢ်မၤဟးဂီၤနတပ့ၢ်ဒီး နဒၢးတအိၣ်ဒံးန့ၣ် ကိးညါဒံး တခိခိဒ်သ့ၣ်န့ၣ် အဝဲဒၣ်အိၣ်ထီၣ်ဒံးမးနီၤ တၢ်ဘျၣ်မ့ၢ်အီၣ်ဟုၣ်နတၢ်န့ၣ် အိၣ်ထီၣ်ဒံး မ့ၣ်အူမ့ၢ်အီၣ်ဟုၣ်နတၢ်လီၤဒီး ကျးဃံၣ်လၢအိၣ်ထီၣ်နီတမံၤလၢၤဘၣ်နီၤ ထးဖိလၢနဆါတၢ်တဘိအိၣ်လၢၤဘၣ်န့ၣ် ကဲထီၣ်ဖံးချၣ်လီၤဒီး ဝံၤယဲၢ်မ့ၢ်ကၠီအီၣ်ဖဲန့ၣ်လီၤနီၤ အဝဲန့ၣ် တၢ်ကစီၣ်မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤ မၤထီဒါဝဲဒၣ်ပဝဲဒၣ်ကညီခွဲးယာ်တၢ် မၤဖဲ သုးက့ 6 ဟီၣ်ကဝီၤဒီး ဒူပျၢ်ယၤကီၢ်ရ့ၣ်ဟီၣ်ကဝီၤပူၤန့ၣ် တၢ်ကစီၣ်ပာ်ဖျါန့ၣ်လီၤ. တၢ်ကစီၣ်န့ၣ် အိၣ်ဝဲဒၣ်ပှဲၤပှဲၤအံၤန့ၣ်လီၤနီၤ. စံးဘျုးဘၣ်က့ၤ မိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤမ့ၢ်နီၤ. အိၣ်ဆူၣ်လၢကီၢ် မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. တၢ်ဘျုး.